ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ March ထီၣ်ဝဲဒၣ် 12 သီလံ, 2025 န့ၣ်လီၤ. ဒီး အဝဲ တၢ်ဂ့ၢ်လၢပအဲၣ်ဒိးတဲသကိးလၢတဟါညါအံၤဟီဒုး မ့ၢ်ဒၣ်ပအဲၣ်ဒိးဒုးသ့ၣ်ညါက့ၤ ထံကီၢ်ဂၤတၢ်အိၣ်သးတကဲးတမံၤန့ၣ်လီၤ. ယတတဲအါဒီးပှၤကညီတၢ်ဂ့ၢ်တၢ်ကျိၤဘၣ် ပှၤကညီဒီး ပကတဲတကဲးဘၣ်ဃးတၢ်ဒုးတၢ်ယၤ လၢသုးက့တၢ သုးက့ခံမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤ တၢ်ဒုးတၢ်ယၤအိၣ်ကိးမုၢ်နံၤဒဲး ဒုၣ်ဒါသံ ဒီးပပှၤကလုာ်သံ ဒီးပှၤဟဲခးတၢ်လၢကျိချံကဘီယူၤ အိၣ်ဒီးတၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်လၢပမၤတ့ၢ်အီၤဒီးကဲထီၣ်တ့ၢ်အသး အဃိန့ၣ်ဒီး ဒ်သိးတၢ်ဝဲအံၤကဆီတလဲအဂီၢ်န့ၣ်ဒီး လၢပတၢ်လဲၤဆူဟံၣ်ဝါန့ၣ်ဒီး မ့ၢ်ဝဲဒၣ် ပတၢ်မံမီၢ်တခါစ့ၢ်ကီးန့ၣ်လီၤ. အဃိဒီးဒ်လဲၣ်ဒ်လဲၣ်တချုးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ကတိၤလၢပတဲတ့ၢ်လံအီၤလံ, ပှၤကိးဖုဒဲးခိၣ်နၢ်ကိးဂၤဒဲးမ့ၢ်ပှၤလၢအဲၣ်ပှၤကလုာ်န့ၣ်လီၤ. နာ်က့ဒီးမ့ၢ်လၢထိၣ်ဃူထိၣ်ဖိးလိာ်သးတန့ၢ်ဘၣ်အဃိန့ၣ်ဒီး ပပာ်ဒ့ၣ်ပာ်ကမၣ်အီၤအလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ပကတဲလၢအဝဲသ့ၣ်တဖၣ်န့ၣ်ဒီး တအဲၣ်ဒိးတၢ်ဃူတၢ်ဖိးန့ၣ် ပတဲသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢယတဲအီၤတခါန့ၣ်လီၤ. နာ်က့ဒီးနမ့ၢ်သံကွၢ်တဂၤလၢအလီၢ်ကျဲတဂၤလၢအသနၢၣ်ဒၣ်မ့ၢ်ပှၤလၢအဲၣ်ပှၤကလုာ်ကိးနီၢ်ဂၤဒဲးန့ၣ်လီၤ. ဒီးထံဖိကီၢ်ဖိကမျၢၢ်ကိးနီၢ်ဂၤဒဲးဒီး ကကွၢ်ထံကွၢ်သမံက့ၤသမူက့ၤ ခိၣ်နၢ်, ပမ့ၢ်လူၤလၢန့ၣ်တဂၤဒီးအိၣ်တ့ၢ်တဂၤ, ပမ့ၢ်လူၤလၢတဂၤအိၣ်တ့ၢ်တဂၤ, အဝဲန့ၣ်တမ့ၢ်တၢ်ဂ့ၤဘၣ်. တၢ်လၢယကတိၤတၢ်မ့ၢ်ဒၣ်လၢကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. ခိၣ်နၢ်သ့ၣ်တဖၣ် ပအဲၣ်ဒိးလူၤပှၤဝဲန့ၣ်တဂၤ ဒီးပပာ်တ့ၢ်ပှၤဝဲန့ၣ်တဂၤ, ပကအဲၣ်ဒိးလူၤပှၤလၢန့ၣ်တဂၤ ဒီးပပာ်တ့ၢ်ပှၤလၢအံၤတဂၤ, တၢ်ဝဲန့ၣ်တမ့ၢ်တၢ်ဘၣ်ဘၣ်. အဃိဒီးတၢ်ခဲလၢာ်ခဲဆ့န့ၣ် ပတဲလၢခိၣ်နၢ်သ့ၣ်တဖၣ်တအဲၣ်ဒိးဃူဖိးဘၣ်. အကျါစ့ၢ်ကီး ပဝဲကမျၢၢ်ဖိသ့ၣ်တဖၣ် အဝဲဒၣ်ပဘၣ်ဆိကမိၣ်ဒီးဒုးအိၣ်ထီၣ်က့ၤစၢၤသွဲၣ်သီမ့ၢ်ဂ့ၤ, ပဘၣ်ကွၢ်ထံသမံသမိးဒီးမ့ၢ်ဂ့ၤ, တမ့ၢ်လၢပတစဲးပှၤတဖုနီၤ ပဒုးအိၣ်တၢ်ကရၢကရိတဖု တစဲးတဖုဒုးအိၣ်ဒီးတဖု တစဲးတဖုဒုး တမ့ၢ်တၢ်လၢအဂ့ၤဘၣ်. နာ်က့ဒီးတၢ်လၢအကဲထီၣ်တ့ၢ်လၢသးပှၤကညီသၢဖုလွံၢ်ဖုဝဲအံၤ, အဃိန့ၣ်ဒီးတၢ်လၢပဘၣ်မၤဘၣ်က့ၤ ပဘၣ်တိာ်ဘၣ်က့ၤအီၤန့ၣ်ဒီး မ့ၢ်ဒၣ်ပှၤလၢခံတစိၤန့ၣ်လီၤ. အဃိန့ၣ်ဒီးပကပာ်ဖှိၣ်ထီၣ်ဒီးသကိးပသး ပတဘၣ်လဲၤဆူတခီဒ့တခီပၤခိၣ်နၢ်အိၣ်ဘၣ်. ပကဘၣ်ဆၢထၢၣ်ဒီးကွၢ်သမံသမိးခိၣ်နၢ်သ့ၣ်တဖၣ်တၢ်ဂဲၤဆၢထၢၣ် ခိၣ်နၢ်, ဒီးမ့ၢ်ပှၤတနီၤနီၤဒ်အဝဲကလိၣ်တၢ်ဘၣ်သးန့ၣ်လီၤ. ပပှၤကညီအဂီၢ်န့ၣ်ဒီး ဒ်သိးပတဲတ့ၢ်န့ၣ် ဘၣ်သးလဲၤလၢန့ၣ်တနီၤ လဲၤလၢအံၤတနီၤ ကဲသူၣ်ထီၣ်ထံသူၣ်ထီၣ်ကီၢ်တနီၤ မၤသကိးအီၣ်သကိးတနီၤ အဃိန့ၣ်ဒီး ထံဖိကီၢ်ဖိန့ၣ်စ့ၢ်ကီး အဝဲဒၣ် ဒ်န့ၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်လူၤအံၤခိၣ်နၢ်လၢနဂၤ လၢပလူၤအံၤလၢတဂၤဘျီန့ၣ် ကဲထီၣ်က့ၤတၢ်အ့ၣ်လိာ် တၢ်ဆိကမိၣ် တၢ်ပဲာ်ထံပဲာ်အၢပဲာ်သီလိာ်သးအိၣ်ဝဲဒၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် ပပှၤကညီတၢ်ဂံၢ်ဆံးဘါစၢ်ဖးဒိၣ်တခါ လၢအဝဲခိၣ်နၢ်သ့ၣ်တဖၣ် ကဘၣ်ဖုသံနီၣ်ခိၣ်နၢ်တဂၤဂ့ၤတဂၤဂ့ၤ, ကဘၣ်ဖုသံနီၣ်ဒီးပၢၢ်ထီၣ်က့ၤ ဒီးမၤကတၢၢ်တၢ်ဝဲန့ၣ်လီၤ. တနံၤညါန့ၣ်န့ၣ် ပအဲၣ်ဒိးတဲဝဲဒၣ် တၢ်လၢ ထံဂုၤကီၢ်ဂၤတၢ်ကစီၣ်တစဲးဖိ လၢကီၢ်အမဲရကၤမ့ၢ်ဂ့ၤ, အဝဲဒၣ် လၢ Ukraine မ့ၢ်ဂ့ၤ, Russia မ့ၢ်ဂ့ၤ, တခါတစဲးတခါတစဲး လၢကီၢ်ပယီၤမ့ၢ်ဂ့ၤ, ပသ့ၣ်ညါအါဘၣ် ပသ့ၣ်ညါအါဘၣ် ပသ့ၣ်ညါဘၣ်ကိးနီၢ်ဂၤဒဲးလံ. အဝဲအံၤ တဆံပှဲၤသီလဲၣ် ပသ့ၣ်ညါဘၣ်လၢ Ukraine ကီၢ်ခိၣ် Zelensky ဒီး အဝဲကဟဲက့ၤကဒါက့ၤဆူဟံၣ်ဝါ လၢ ဖဲလီၤ 14 သီ, 14 သီ 15 သီန့ၣ် ကဟဲက့ၤကဒါဆူဟံၣ်ဝါ, ဒ်သိးလၢကဟဲက့ၤ sign ဝဲဒၣ် agreement peace အဝဲ ceasefire န့ၣ်လီၤ. အဝဲအံၤ လၢဟဲမဟါတဘျီဒီး က့ၤဒ်က့ၤမံမီၢ်တၢ်တပီမုၢ်ကဆိဘၣ်. ဘၣ်မနုၤလဲၣ် နလဲၤတၢ်တၢ်ဒီးအမဲရကၤဒီးတညီဘၣ်. နကဲ နကတၢ်တၢ်အဂီၢ်န့ၣ်ဒီး ကျဲတအိၣ်ဘၣ်မး ပအဲၣ်ဒိးတဲန့ၣ်န့ၣ်. အဃိန့ၣ်ဒီး ဘၣ်မနုၤလၢအမဲရကၤအံၤဒီး အိၣ်ဒီးလၢ top နကလဲၤလၢ Europe မ့ၢ်ဂ့ၤ, နကမၤဒ်လဲၣ်မ့ၢ်ဂ့ၤ, အကဲထီၣ်သး တမ့ၢ်တၢ်လၢ အမ့ၢ်တဝံၤဒီးအမဲရကၤန့ၣ် တၢ်ခဲလၢာ်ခဲဆ့န့ၣ် တမ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. အဃိန့ၣ်ဒီးအဝဲအံၤ လၢအဝဲဒၣ်တၢ်ပဲာ်ထံနီၤဖးအံၤ ပထံၣ်ဘၣ်ခိၣ်နၢ်လၢ Ukraine ခိၣ်နၢ်ဝဲအံၤန့ၣ်ဒီး ပပာ်ပနီၣ်လၢကဲပှၤလၢအသးအိၣ်ပှၤကလုာ်နီၤ ခီဖျိဆီတလဲတၢ်ပာ်သူၣ်ပာ်သးသ့ ပှၤကညီန့ၣ်ဒီးတဒ်န့ၣ်ဘၣ်နီၤ. တုၤလၢဟးထီၣ်ဘျီန့ၣ်ဒီး တဆိကမိၣ်အဘၣ်တဘၣ်ဒီး ဆီတလဲတကဲဘၣ် လဲၤလီၤပိာ်ဟးတယူၤလီၤ. တက့ဒီး Ukraine ကီၢ်ခိၣ်ဝဲလဲၤဒီးက့ၤဒီးဆိကမိၣ်ဒီး လဲၤကိးပာ်ဒီး ဒီနုာ်ဒီနၢ်ဒီး ကီၢ်ပပတဲတ့ၢ် flexible နီၤ. အဝဲကဘၣ်ဟဲက့ၤဒီး ကဘၣ်ဟဲက့ၤန့ၣ်ဒီး အဝဲဆၢတဲာ်သးဒူဒူ လၢပှၤကလုာ်တၢ် တမ့ၢ်လၢအမဲာ်ဆှး တမ့ၢ်လၢအိၣ်ဒီးအသူၣ်ပျံၤသးဖုးတၢ်တမ့ၢ်ဘၣ်. ပပှၤတနီၤနီၤဒီး ပဟးဒီးမုၢ်က့ၤဒီးမဲာ်ဆှး မၤက့ၤမၤဒ်န့ၣ် တသ့ဘၣ်. ပှၤကညီန့ၣ် ပဆိကမိၣ်ဒၣ်ဒ်သိးပှၤကညီ အဃိဒီး Ukraine ဝဲကဲထီၣ်ဝဲဒၣ်တၢ်မၤလိတခါလၢပှၤကညီဖိဘၣ်ဘၣ်ကွၢ်လိကွၢ်ဒိန့ၣ်လီၤ. အဃိဒီး Ukraine ဟးထီၣ်ကွံာ်လၢ White House လၢဟဲဆိကတၢၢ်တဘျီဒီးက့ၤ ဒီးခဲအံၤဒီး အဝဲအိၣ်ဂ့ၤဒီးတၢ်အၢၣ်လီၤလၢကဘၣ်ဟဲက့ၤကဒါဒီးကမၤဝဲဒၣ် ceasefire အဝဲန့ၣ်မ့ၢ်ဝဲဒၣ် အဝဲ confirm ဝံၤဝံၤလံ လၢတၢ်ကမၤလၢ 14 သီ 15 သီဝဲန့ၣ်လီၤ. တၢ်တခါ ဒီးခံခါတခါ ပှၤအါဂၤသ့ၣ်ညါဝဲဒၣ်လံ တံတံမ့ၢ်အီၤလဲၤလဲၤဆူ Russia ထံၣ်လိာ်သးဒီးကီၢ်ခိၣ်ကီၢ်နၢ်တဘျုးဂၤစ့ၢ်ကီး လၢတၢ်တဲသကိး ဒ်သိးယတဲတ့ၢ်လီၤ ဖုဖုမ့ၢ်အီၤလဲၤဒီး အဝဲကဲဝဲကီၢ်ပယီၤပဒိၣ်ဒီးမၤကီၢ်ပယီၤတၢ်မၤန့ၣ်လီၤ. တကမၣ်ဘၣ်. နကလဲၤသးဟ့အီၤတသ့ဘၣ်. အဝဲလၢထံကီၢ်ကဒိၣ်ထီၣ်ဒိၣ်ထီၣ်ဂီၢ် ဒီးအဝဲဒၣ်ကနၢၤတၢ်ဂီၢ် ကဒိၣ်စိဒိၣ်ကမီၤဂီၢ်န့ၣ် အဝဲဂဲၤလိာ်ဝဲဒၣ်န့ၣ်လီၤ. ဝဲပပှၤကညီပလဲၤထိၣ်ဘၣ်ဃးပသးဒီးဖဲန့ၣ်တသ့ဘၣ်နီၢ်ကီၢ်န့ၣ် ပကဘၣ်ဂဲၤလိာ်ဒ်သိး ပနီၢ်ကစၢ်ဒၣ်ဝဲပကဒိၣ်စိဒိၣ်ကမီၤ ပဘၣ်မၤပကစၢ်တၢ်မၤန့ၣ် တၢ်ဝဲန့ၣ်ပတဲအီၤထီဘိန့ၣ်လီၤ. မ့ၢ်အီၤလဲၤမၤတၢ်ဒီးပကွၢ်တမုာ်ဒီးပလဲၤအ့ၣ်လိာ်တိၢ်နါလိာ်ပသးဒီးအီၤန့ၣ် အဝဲန့ၣ်တမ့ၢ်တၢ်ဂ့ၤလၢပပှၤကညီဖိအဂီၢ်ဘၣ် တဘၣ်စ့ၢ်ကီးဘၣ်. အဝဲကဟဲမၤဆူးမၤဆါပှၤန့ၣ်ဒီး ပမ့ၢ်မၤပတၢ်မၤန့ၣ်ဒီး အဝဲန့ၣ်ပခွဲးပယာ်လဲၤလဲၤလီၤ. မ့မ့ၢ်လၢအဝဲဟဲမၤပှၤပထီဒါဒီး ပလဲၤမၤဘၣ်ထွဲဘၣ်ဃးပသး ပအ့ၣ်လိာ်ဝးလိာ်ပသးန့ၣ်ဒီး ပတန့ၢ်တၢ်ခွဲးတၢ်ယာ်နီတဘျီဘၣ်. တသ့ဘၣ်. အဃိန့ၣ်ဒီး ပမၤပကစၢ်တၢ်မၤ မ့ၢ်ဟဲမၤပှၤဟီန့ၣ်န့ၣ် အဝဲန့ၣ်န့ၣ် ပတၢ်ခွဲးတၢ်ယာ်အိၣ်ဒီဒူၣ်လၢ ပကထူၣ်ဖျဲးတၢ်မ့ၢ်ဂ့ၤ ပကမၤနၢၤတၢ်မ့ၢ်ဂ့ၤအဂီၢ် တၢ်ဝဲန့ၣ် ပအဲၣ်ဒိးလၢခိၣ်နၢ် ကညီဖိခိၣ်နၢ် တၢ်ကရၢကရိခိၣ်နၢ်သ့ၣ်တဖၣ် ကဆိကမိၣ်သကိးဝဲဒၣ်န့ၣ်လီၤ. ပှၤဒုးအီၣ်ပှၤတကဲးတမှဲ ပှၤမၤဘၣ်ထွဲပသးတကဲးတမှဲလၢပအီၣ်ဘၣ်အီၣ်ဃာ် ပလဲၤဘၣ်က့ၤဘၣ်ညီအဃိ ပှၤတဟဲခးပှၤလၢကဘီယူၤဘၣ် ပှၤတမၤတံာ်တာ်ဘၣ် ပဆိကမိၣ်တၢ်ပထဲအပတီၢ်ထဲန့ၣ်ဒီး အဝဲန့ၣ်ဒီး တၢ်ဆၢကတီၢ်ဝဲန့ၣ် ကြၢးလၢပပတုာ်ကွံာ်အီၤလံ. ဆိကမိၣ်ထီၣ်က့ၤ ဒ်သိးပတဲတ့ၢ်နီၤ တူၢ်ဆါခီၣ်ဆါသး တူၢ်မဲာ်ဆှးခီၣ်မဲာ်ဆှးသး တူၢ်သံတူၢ်ဟါမၢ်သး လၢအမ့ၢ်ဝဲဒၣ်ပပှၤကလုာ်ထံသဘျ့ကီၢ်သဘျ့န့ၣ်ဒီး မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အဃိန့ၣ်န့ၣ် အဝဲအံၤဘၣ်ဃးဒီးဖုဖုမ့ၢ်အီၤလဲၣ် ကမၤတၢ်ဒီးမၤန့ၢ်တၢ်အၢၣ်လီၤတဘျုးမံၤညါ တုၤလၢတၢ်ကတ့ထီၣ်ဝဲဒၣ် nuclear သဟီၣ်မ့ၢ်ဂ့ၤ ပထံၣ်ဘၣ်, လၢတၢ်ကဟံးအါထီၣ်ဝဲ satellite မ့ၢ်ဂ့ၤ အဝဲန့ၣ်ပထံၣ်ဘၣ်. အဝဲအံၤဒီးအဝဲန့ၣ် အဝဲမ့ၢ်ဒၣ် success တခါလၢ ဖုဖုမ့ၢ်အီၤလဲၣ်တၢ်ရဲၣ်တၢ်ကျဲၤလၢမၤတၢ်ကဲထီၣ်လိၣ်ထီၣ်ဝဲဒၣ် လၢအဝဲဒၣ် တၢ်ဖံးတၢ်မၤအပူၤန့ၣ်လီၤ. မ့ၢ်လၢ NUG မတၤဒီးပ KNU မ့ၢ်တၢ်ပတၢ်အ့ၣ်လိာ်တိၢ်နါ တၢ်လဲၤတတုၤက့ၤတတုၤနီတမံၤဘၣ်. ပထံၣ်ဘၣ်လၢအပူၤကွံာ် ပ KNU ကရၢကရိခိၣ်နၢ် NUG ပလဲၤထံၣ်လိာ်သးဒီး တရူး Japan လၢခံကတၢၢ်ပီၣ်လီၤယါလီၤ ပီၣ်ဒီးတၢ်ကမၤဟဲက့ၤလီၤတီၢ်ပှၤကညီအိၣ်လီၤ. အဃိန့ၣ်ဒီး ပတမ့ၢ်ထံကီၢ်ခိၣ်နၢ်ပဒိၣ်ဘၣ် ပလဲၤ ပကလဲၤမၤတၢ်လၢထံကီၢ်တဘ့ၣ်အဖီခိၣ်န့ၣ်ဒီး ကမ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. အဃိန့ၣ်ဒီးအဝဲအံၤ ပတလဲၤလၢပှၤကညီအတၢ်မၤဘၣ်, ပလဲၤကတိၤတၢ်လၢကီၢ်ပယီၤအဂ့ၢ်ဒီး, အဃိဒီးပမ့ၢ်လဲၤကတိၤလၢကီၢ်ပယီၤအဂ့ၢ်ဒီး ပအိၣ်လၢဖုဖုမ့ၢ်အီၤလဲၣ်အတၢ်ရဲၣ်တၢ်ကျဲၤအဖီလာ်လီၤ. ဒီးပလူၤအီၤတချုးလၢၤဘၣ်. အဃိန့ၣ်ဒီးထီဘိပတဲတ့ၢ်ဒီး ပဘၣ်တဲပှၤကညီအတၢ်မၤ, ပကလဲၤလၢဟံၣ်ကွၢ်မ့ၢ် ပကလဲၤဟံၣ်သူမ့ၢ် ပဘၣ်တဲပှၤကညီအတၢ်မၤ, ဒီးပကီၢ်သူလ့ၤအတၢ်မၤလီၤန့ၣ်န့ၣ် အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်တခါန့ၣ်လီၤ. အန့ၣ်ဘၣ်ဃးလၢကီၢ်ပယီၤဖုဖုမ့ၢ်အီၤလဲၣ်တၢ်ရဲၣ်တၢ်ကျဲၤ ကဲထီၣ်လိၣ်ထီၣ်ဝဲဒၣ်, အဝဲန့ၣ်ယတသးဟ့အီၤနီတစဲးဘၣ်. တၢ်ဝဲမၤဝဲသ့န့ၣ်, အမၤဝဲသ့ဒီးပမၤတသ့ဘၣ်ဒီး ပဘၣ်ကွၢ်ဒိဝဲန့ၣ်န့ၣ်, ပတမၤပတၢ်မၤဘၣ်, နကလဲၤထိၣ်သတြီၤနသးဒီးအီၤတသ့ဘၣ်. တၢ်လၢပယီၤန့ၣ်ထိၣ်သတြီၤသးဒီးတသ့ဘၣ်, ပှၤတဲပှၤသ့စံးသ့ကတိၤ, ပှၤလံၣ်ပှၤလီန့ၣ်, ပကဘၣ်အိၣ်လၢ box လၢအဂၤဂၤဖျၢၣ်ဖျၢၣ်လီၤ, ပကဘၣ်အိၣ်လၢစရီဂၤဘ့ၣ်ဘ့ၣ်လီၤ, အဝဲန့ၣ်န့ၣ် ပဘၣ်သ့ၣ်ညါအီၤန့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်ညါလိာ်ပသး, ကညီဖိသ့ၣ်တဖၣ်ဒီး ဖုသ့ၣ်နီၣ်ဒီဒူၣ်လံ, ကညီဖိလၢကစၢၢ်ခံကလိကျါသ့ၣ်ဂ့ၤ, ထီဘိန့ၣ်ဒီး ဟံးဃာ်ဝဲဒၣ် KNU တၢ်တီခိၣ်ရိၣ်မဲဃံးဃံးကျၢၤကျၢၤ အဘၣ်လီၤ, တၢ်ကမၣ်ဘၣ်, ဘၣ်ဘၣ်မၤဘၣ်သကိးလီၤ, ဟံးဃာ်သကိးဒီးမၤဘၣ်တဂ့ၤသကိး နာ်က့ဒီးမ့ၢ်ကွၢ်လၢခိၣ်နၢ် တဆၢကတီၢ်တၢ်အိၣ်သးဒီးတၢ်အိၣ်ဖျါတၢ်ဖံးတၢ်မၤဒီး အဝဲတမ့ၢ်ထံသဘျ့ကီၢ်သဘျ့တၢ်မၤဘၣ်. အတၢ်န့ၣ် အိၣ်ထံသဘျ့ကီၢ်သဘျ့န့ၣ် အိၣ်ဒီးလၢအပှၤတဝၢပူၤလီၤ. မ့ၢ်လဲၤလၢပှၤကညီအဒၢးန့ၣ် ထံသဘျ့ကီၢ်သဘျ့, မ့ၢ်လဲၤလၢပှၤဂၤအဒၢးလီၤန့ၣ်ဒီး ပကသူၣ်ထီၣ်သကိး ပကမၤသကိး ပကအီၣ်သကိး တၢ်ဝဲန့ၣ်န့ၣ် တၢ်လံၣ်တၢ်လီတၢ်တမ့ၢ်တၢ်ဂ့ၤတၢ်ဘၣ်လၢပှၤကညီဖိဂီၢ်ဘၣ်. ဒီးလၢထံဂုၤကီၢ်ဂၤမဲာ်ညါက့ၤ တထီၣ်လၢထံသဘျ့ကီၢ်သဘျ့နီတဖျၢၣ်ဘၣ်. အဝဲန့ၣ်တမ့ၢ်တၢ်လၢအဂ့ၤဘၣ်. အဃိန့ၣ်ဒီးပထံၣ်ဘၣ်လၢ မ့ၢ်တဲတီတီလိၤလိၤ တမ့ၢ်လၢယပတြၢၤဝဲဒၣ် KTLA the government of ကီၢ်သူလ့ၤဘၣ်နီၤ. တၢ်န့ၣ်ပကတိၤလၢတၢ်ကရၢကရိဒီး ပတတဲကၠီသူကၠီဝါဘၣ်. ပတဟး attack ဝဲဒၣ်ပှၤတဂၤန့ၣ် တသူကၠီဝါဝဲန့ၣ် အကဲဝဲဒၣ်တၢ်ကရၢကရိ ပတမ့ၢ်ဒ်န့ၣ်ဘၣ်. အဃိန့ၣ်ဒီးပထံၣ်ဘၣ်လၢ KTLA အဲၣ်ဒိးကျဲးစၢးဝဲဒၣ် အဲၣ်ဒိးသူၣ်ထီၣ်ဝဲဒၣ် အထံသဘျ့ကီၢ်သဘျ့နာ်က့ ခီဖျိလၢကမျၢၢ်ထံဖိကီၢ်ဖိ တၢ်နၢ်ပၢၢ်အီၤမ့ၢ်ဂ့ၤ တထီၣ်ဘးဘၣ် ဒီးလူၤဖီၣ်ဝဲဝဲမ့ၢ်ဂ့ၤတန့ၢ်ဘၣ်. ခီဖျိတၢ်တီကိၣ်ရိၣ်မဲနာ်က့ဒီး တထီၣ်ဘးဒံးဘၣ်, တဝးခဲလၢာ်ခဲဆ့ဘၣ်. အဃိဒီးပကနၢ်ပၢၢ်သကိး နာ်က့ဒီး တၢ်တမံၤဟီန့ၣ် အတၢ်ဂ့ၢ်မိၢ်ပှၢ်ဟီန့ၣ်ဒီး ယသ့ၣ်ညါလီၤတံၢ်လီၤဆဲး, ပှၤတဖုမ့ၢ်ပှၤလၢအလီၢ်ကီထံသဘျ့ကီၢ်သဘျ့ဒီးကီၢ်သူလ့ၤန့ၣ်လီၤ. အဝဲန့ၣ် မ့ၢ်တၢ်လၢပထံၣ်အီၤပကွၢ်ဖျိဖျိဖျါဖျါန့ၣ်လီၤ. အဃိဒီးကမျၢၢ်လၢအဆီၣ်ထွဲပတဲဒိ ကမျၢၢ်လၢအဆီၣ်ထွဲ KNU ခဲလၢာ်ခဲဆ့ဒီး မ့ၢ်ဆီၣ်ထွဲ KTLA န့ၣ် ယဆိကမိၣ်လၢ 5 နံၣ်အတီၢ်ပူၤဒီးဆီတလဲအိၣ်လီၤ. အဝဲန့ၣ်ယအံၤသးဘူး, ဘၣ်မနုၤလဲၣ် တၢ်မၤဟီန့ၣ်ဒီး လီၤဆီတမ့ၢ်တၢ်မၤ, တၢ်မၤန့ၣ်တမ့ၢ်ဒ်သိးလၢပမၤတ့ၢ်အီၤနံၣ် 60 70 ဘၣ်. နာ်က့ဒီးလၢပကမၤတၢ်လီၤဆီဝဲအံၤဒီး ပှၤထံဖိကီၢ်ဖိကမျၢၢ်မ့ၢ်တဆီၣ်ထွဲဘၣ် ဖျိဖျိဖျါဖျါဃူဃူဖိးဖိးဘၣ်န့ၣ်ဒီး နကမၤတမ့ၢ်တၢ်ညီဘၣ်. အဃိဒီး ပတပာ်ဒ့ၣ်ပာ်ကမၣ်နီတစဲးဘၣ်. အဝဲပသ့ၣ်ညါလီၤပသး ဆံးဆံးဖျိဖျိဖျါဖျါန့ၣ်လီၤ. အဝဲန့ၣ် မ့ၢ်ဝဲဒၣ် မ့မ့ၢ်လၢကီၢ်သူလ့ၤသုးမုၢ်ဒိၣ်ကိးဖုဒဲး KNLA KTLA သုးဒ်အမၤတၢ်ဘူးကိးဂၤဒဲး ယတဲဝံၤလံ, သံဘူးဘၣ်ဒုးန့ၣ် သံဘူးနာ်က့တဲတၢ်တဘူးနီတဂၤဘၣ်. သံဘူး ဒုးတၢ်ဘူး တဲတၢ်တဘူးဘၣ်. အဝဲန့ၣ်မ့ၢ်တၢ်ကမၣ်ဖးဒိၣ်တခါစ့ၢ်ကီး. ဆိလီၤခိၣ်ဒီးခးလီၤ ဆိလီၤခိၣ်ဒီးသံလၢပှၤဒုးန့ၣ် အမူဒါ အဝဲပာ်လီၤသးမူဒါပှဲၤန့ၣ်လီၤ. အနီၢ်ကီၢ်ဒီး သုးဒီးအမူဒါထဲန့ၣ်တမ့ၢ်ဘၣ် ပဘၣ်သ့ၣ်ညါလီၤပသး ပအိၣ်လၢတၢ်ဂဲၤလိာ်ဆၢကတီၢ်လီၤ. ပတအိၣ်လၢတၢ်ပၢထံပၢကီၢ်ဆၢကတီၢ်ဒံးဘၣ်. အိၣ်လၢတၢ်ဂဲၤလိာ်ဆၢကတီၢ်ခံဒီး ပသံဘူး ပတဲတၢ်ကဘၣ်ဘူး ပဒုးတၢ်ကဘၣ်ဘူး အဝဲန့ၣ်မ့ၢ်တၢ်လၢပဘၣ်မၤအီၤသကိးအီၤလၢတဂၤလၢပလီၢ်ကဲပသနၢၣ်ဒၣ်ဝဲန့ၣ်လီၤ. တၢ်လၢယထံၣ်ဘၣ်ဒီး တၢ်လၢအဘူးန့ၣ်မ့ၢ်ဒၣ်သံဒီးဒုးတၢ်န့ၣ်ဒီး ဘူးသံဘူး ပှဲၤန့ၣ်လီၤ. လၢကဂဲၤစံးဂဲၤကတိၤကကတိၤတၢ် တၢ်ကတိၤလၢသုးခိၣ်ထူကဆှီပာ်တ့ၢ်ဝဲလၢယသးပ့ၤနီၣ်တသ့ဘၣ်န့ၣ် လၢသုးက့ 5 ပူၤန့ၣ်အိၣ်တဖျၢၣ်လီၤ. သုးက့ 5 ဒီဘ့ၣ် ဘၣ်ဃးလၢဒုးယၤယဒိၣ်ကတၢၢ်လီၤ. အဒုးယၤတၢ်ဖံးတၢ်မၤန့ၣ် ယမၤန့ၣ် ယဘၣ်လဲၤသံကွၢ်ဒံးမတၤလဲၣ်. ပမၤဝံၤဒီးပရှဲက့ၤသ့လီၤ. တၢ်ပကဲပဒုးယၤခိၣ်ဒိၣ်ကတၢၢ်လံဒီး ပဘၣ်လဲၤတဲသကိးတၢ်ဒီးမတၤလီၤ. ပတၢ်ရဲၣ်တၢ်ကျဲၤ ပဘၣ်မၤဝံၤမၤတဲာ်န့ၣ် ပသ့ၣ်ညါလီၤ. တၢ်ဂ့ၢ်ကၠိဂ့ၢ်ကမီၤလၢပဘၣ်မၤတၢ်ဝဲအံၤလီၤ. အဝဲမ့ၢ်တၢ်တခါလၢ ခိၣ်နၢ် ခီဖျိကတိၤတၢ်ဘူး တဲတၢ်ဘူး လၢတၢ်တဖျးမဲာ်အတီၢ်ပူၤဒီး ပာ်တ့ၢ်ဝဲလၢကျဲပတနၢ်ပၢၢ်ဘၣ်. အဃိန့ၣ်ဒီးတၢ်ဝဲအံၤ မ့ၢ်တၢ်တခါလၢပဘၣ်ကြၢးဆိကမိၣ်စ့ၢ်ကီးအီၤ. အဝဲန့ၣ် ပထံၣ်ဘၣ်ခိၣ်နၢ်လၢကတိၤတၢ်ဒီး ပှဲၤဒီးတၢ်သူၣ်ဒူသးဒူ လၢတၢ်ဖံးတၢ်မၤပူၤန့ၣ် တမ့ၢ်လၢတဲဂ့ၤအီၤဘၣ် သုးခိၣ်ထူဆှီဒီး ယကနၣ်လၢအတဲဒၣ်န့ၣ်ဒီး အ speech န့ၣ် ဖးဂ့ၤညါဒီးကဲပှၤသးစၢ် ဒီးပမၤသကိးဘၣ်တၢ်ဒီးဘူးဘူးတံၢ်တံၢ်လီၤ. နာ်က့န့ၣ်ဒီး ခဲခဲအံၤန့ၣ် ပဟဲက့ၤဒၣ်အံၤ လၢသုးက့ခံတၢ်ဒုးတၢ်ယၤအိၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ် ခီဖျိလၢဒုၣ်ဒါခးကဘီယူၤ အဝဲန့ၣ် ပသ့ၣ်ညါဘၣ်အီၤဒ်န့ၣ် ဒီးသုးက့ 5 စ့ၢ်ကီး လၢဖၣ်ပူၣ် တၢ်ဒုး တၢ်ခိၣ်ကဝီၤ တၢ်ဂဲၤအီၤ တၢ်ဒုးတၢ်ယၤအိၣ်ကိးမုၢ်နံၤဒဲးလီၤ ကတၢၢ်ထံသ့ၣ်တဖၣ် အဝဲန့ၣ် တၢ်လၢပပှၤကလုာ်ဘၣ်ကွၢ်ဆၢၣ်မဲာ် ဒီးပဘၣ်သ့ၣ်နီၣ်သးတၢ်ထုကဖၣ်လီၤ. ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်လၢဘၣ်တူၢ် အိၣ်လၢတၢ်သံအပူၤလီၤ. ပမ့ၢ်တဲန့ၣ်န့ၣ် တၢ်လၢလဲၤတၢ်ဒုးဝဲန့ၣ် အိၣ်တၢ်သံတၢ်မူအပူၤလီၤ. နဃၣ်ဃီၤနသးလၢနပၢ်န့ၣ်ဒီး နသံနဃၣ်လၢနမူလီၤ. အဃိဒီးပကသ့ၣ်နီၣ်သးတၢ်ထုကဖၣ် လၢခိၣ်နၢ်ဒၣ်ဝဲကသူၣ်ဖးသးဆးက့ၤ ကသ့ၣ်ညါက့ၤ တၢ်သံလုာ်ပှ့ၤ သုတမ့ၢ်လၢပအိၣ်လၢန့ၣ်ပံၤဒီး ပအိၣ်လၢ မဲဆီကံၢ်မဲဒီး ပတသ့ၣ်ညါထွဲတၢ်နီတမံၤဘၣ်န့ၣ်ဒီး တဂ့ၤ. ဒီးပှၤတနီၤနီၤအဲၣ်ဒိးသ့ၣ်ညါဝဲလၢညါနတဲလီၤကါကျဲကါကျဲကါကျဲန့ၣ်ဒီး နတၢ်လဲၤအီၤလၢတုၤဖဲလဲၣ်. ထီဘိယတဲတ့ၢ်န့ၣ်လီၤ တၢ်ဆီတလဲအိၣ်ထီၣ်ဝဲဒၣ်န့ၣ်လီၤ. ကါကျဲဒီး ထီတလၢယဆိလဲၤတုၤ မ့မ့ၢ်လၢကစၢၢ်ခံကျါ ထီခီကီၢ်တုၤလၢသုးက့ခံလံနီၤ. ဟဲထီၣ်ယဆိကမိၣ်သးထီၣ်တုၤလၢခ့ပူၤလဲၤတလၢကျဲမုၢ်ထီၣ်လီၤလၢသုးက့ခံဘၣ်လံ. အဝဲဒၣ် ကျဲဖျိဒ်အိၣ်လီၤလၢပဘၣ်ကတီၤသး ဘၣ်ပှ့ၤကါ ဘၣ်က့ၤနီၣ် ဘၣ်က့ၤကတီၤဒီးသကိးမၤတၢ်ဒီးသကိး ပဘၣ်ဆိကမိၣ်လၢ positive ဘၣ်လီၤ. မ့ၢ်ဆိကမိၣ်လၢ negative ဘၣ်ဒီး နာ်က့ဒီးပဘၣ်ပလီၢ်စ့ၢ်ကီးပသး ပနီၣ်မတၤကါလဲၣ် ပသူမတၤသိလဲၣ်. အဝဲန့ၣ်ဟီန့ၣ်န့ၣ် မုၢ်တနံၤဒီးတၢ်မ့ၢ် ပှၤမၤဃာ်ပှၤတတဲဘၣ် ပှၤမ့ၢ်ဘၣ်ဟ့ၣ်ဂ့ၤဒၣ်ဘၣ်ဂ့ၤပှၤဘျီန့ၣ်ဒီး အဝဲန့ၣ် ကဲထီၣ်တၢ်ကီတၢ်ခဲသ့, ပှၤဟဲတ့ဒီးဟဲတ့ဒီးတၢ်လၢ န့ၣ်ပံၤ အဝဲဒၣ် နၢ်ရွှေကုက္ကို က့ၤခ့ဖါ လၢခံကတၢၢ်န့ၣ်ဒီး တၢ်သူၣ်ထီၣ်ခါန့ၣ် ပှၤကညီတဲတမ့ၢ်ပတၢ်နီတဖျၢၣ် မ့ၢ်ပှၤပတၢ်ကျါန့ၣ်အတၢ်လီၤ. အဃိန့ၣ်ဒီး ပတပၢဘၣ်စ့ၢ်ဘၣ် ပလဲၤတသ့စ့ၢ်ဘၣ်. တၢ်ဝဲန့ၣ်တမ့ၢ်တၢ်ဂ့ၤလၢပှၤကညီဖိအဂီၢ်ဘၣ်. အဃိန့ၣ်ဒီး ကျဲမုၢ်ကျဲဘိ မ့ၢ်ဂ့ၤ ပပှၤကလုာ်မၤဝဲလံ သူၣ်ဆါခီၣ်ဆါသး ပကမၤဂ့ၤထီၣ်သကိးတၢ်ပၢတၢ်ပြးအိၣ်လၢပဘၣ်နၢ်ပၢၢ်လိာ်သး နကမၤဂ့ၤထီၣ်က့ၤတၢ်ပၢတၢ်ပြး နဘၣ်လဲၤခီဖျိလၢအဝဲသ့ၣ်ခဲလၢာ်ခဲဆ့ ဒီးအဝဲသ့ၣ်အီၤဒီးတမ့ၢ်မၤဘၣ်မူနီၢ်က့ဘၣ် အကဲထီၣ်သးပှၤကညီန့ၣ် န့ၣ် အကဘၣ်ဝံၤဖဲန့ၣ်ခဲလၢာ်ခဲဆ့လီၤ. တ့တၢ်ကျဲန့ၣ်ဂ့ၤလံ မၤတၢ်ကျဲန့ၣ်ဂ့ၤလံ နာ်က့ကျဲန့ၣ်ဒီးကဘၣ်အိၣ်ဒီးပဒိၣ်ပှၤပၢပၢအီၤကဘၣ်န့ၢ် ပှၤဖံးတၢ်မၤတၢ်ကမျၢၢ်တၢ်လဲၤထီၣ်က့ၤလီၤ တၢ်ခဲလၢာ်ခဲဆ့ကဘၣ်အိၣ်န့ၣ်ဒီး အခိၣ်ဆၢၣ်န့ၣ်ကဘၣ်အိၣ်လၢပှၤကညီကီၢ်ပူၤ တမ့ၢ်အခိၣ်ဆၢၣ်လၢနေပြည်တော် အခိၣ်ဆၢၣ်လၢယိၤကီၢ်တမ့ၢ်ယဲန့ၣ်ဘၣ်. ပအဲၣ်ဒိးတဲန့ၣ် အဃိန့ၣ်ဒီးအဝဲအံၤမ့ၢ်ဒၣ်လၢပအဲၣ်ဒိးဒုးသ့ၣ်ညါ ဒုးဖုသံနီၣ်ဟ့ၣ်ပလီၢ်ဟ့ၣ်ဆိလိာ်သကိးပသးန့ၣ်လီၤ. ပှၤတၢ်ရဲၣ်တၢ်ကျဲၤအိၣ်န့ၣ်လီၤ. ပှၤလၢဟဲပျၢ်လီၤတၢ်သ့ၣ်တဖၣ်န့ၣ်ဒီး ပတဲတ့ၢ်လံ ကဟဲအီၣ်တၢ်လၢကီၢ်သူလ့ၤပူၤလီၤ. ဒီးထံကျိထံကွၢ်သ့ၣ်တဖၣ် သုမ့ၢ်တနာ်ဘၣ်ဒီး သုအိၣ်ခိးကွၢ်ဟီ. ပသ့ၣ်ညါဘၣ်လၢပှၤတဘျုးဘ့ၣ်လၢတၢ်လဲၤဆဲးပနီၣ်လၢကီၢ်ပယီၤပူၤန့ၣ် လၢအဖိးသဲစးတဲဝဲဒၣ် တုၤလၢဆိအဖိးသဲစးန့ၣ် ကဲကီၢ်သူလ့ၤတၢ်ဟီဘၣ်ဃးဝဲလဲၣ်. အတဲဝဲဒၣ်ပှၤသ့ၣ်တဖၣ်အံၤဖိးသဲစးလံ ဖိးသဲစးလၢခံန့ၣ်လဲၣ် တၢ်မိၢ်လံၤမိၢ်ပှၢ်လဲၤအိၣ်လၢ လဲၤဖိးသဲစးလၢကီၢ်ပယီၤဟီဒီး အဝဲန့ၣ် မ့ၢ်တၢ်ကမၣ်ဖးဒိၣ်တခါ အဝဲန့ၣ်ပအဲၣ်ဒိးတဲသကိး. ဝံၤဘျီန့ၣ်န့ၣ် အဝဲန့ၣ်န့ၣ် ပအဲၣ်ဒိးဟဲက့ၤတဲသကိးဘၣ်ဃးဝဲဒၣ်လၢ ဘၣ်ဃးလၢအံၣ်စရ့လးဒီးတၢ်ဒုးတၢ်ယၤဒီး Hamas သ့ၣ်တဖၣ်န့ၣ်ဒီး တပတုာ်ဒံးဘၣ် Palestine သ့ၣ်တဖၣ်ဒီး နာ်က့န့ၣ်ဒီး ခီဖျိပမၤ negotiate ဒီးပထံၣ်ဘၣ်လၢ အမဲရကၤဒၣ်ဝဲ လဲၤမၤစၢၤဝဲဒၣ် Palestine အါဂီၢ်စ့ၢ်ကီးန့ၣ်လီၤ. လၢပှၤလၢဘၣ်ပှၤကီဘၣ်ခဲသ့ၣ်တဖၣ် ဒီး အမဲရကၤပဒိၣ်ပှၤနာ်က့ ဆီၣ်ထွဲမၤစၢၤဒၣ်အံၣ်စရ့လးလၢတၢ်စုကဝဲၤအါဂီၢ်ဂီၢ်န့ၣ်လီၤ. အဝဲမ့ၢ်ဝဲဒၣ်ထံကီၢ်လၢအဒိၣ်ထီသ့ၣ်တဖၣ်မၤတၢ် လဲၤမၢပှၤခးလိာ်သး တၢ်ကွၢ်ထွဲဟံၣ်ဖိဃီဖိ ကွၢ်ထွဲပှၤဘၣ်ကီဘၣ်ခဲစ့ၢ်ကီး ပနၢ်တပၢၢ်ဘၣ် တၢ်ခဲလၢာ်ခဲဆ့ ပှၤဒိၣ်ကၠိဒိၣ်ကမီၤန့ၣ် ကွၢ်လၢကမၤတၢ်လီၤ. ဒီးတၢ်ကစီၣ်လၢအဂၤတခါ ကစဲးကရဲးဟီန့ၣ်ဒီးမ့ၢ်ဒၣ်လၢ Elon Musk အဝဲဒၣ် Tesla owner လၢဖဲမဟါန့ၣ်ဒီး ပနၢ်ဟူလၢတၢ်လဲၤဒွဲၣ်ကွံာ်ဝဲဒၣ် company ဒီးပထံၣ်လၢ Tesla ခဲအံၤဒီး ပှၤလၢအပှ့ၤဝဲဒၣ် Tesla သ့ၣ်တဖၣ်ဒီး ခဲခဲဒီး အဝဲဒၣ် အ company အဝဲဒၣ် stock market သ့ၣ်တဖၣ်န့ၣ်ဒီး ရှုံးဝဲဒၣ်ဒီဒူၣ်ခဲခဲအံၤနီၤ. နာ်က့န့ၣ်ဒီး ကဟဲက့ၤထီၣ်ကဒါ ကဟဲက့ၤလီၤကဒါအီၤဒီး ဒီးတၢ်လၢကဲထီၣ်သးန့ၣ် ပသ့ၣ်ညါဘၣ် ခီဖျိလၢ မ့ၢ်ပှၤကွၢ်အီၤတမုာ်ဘၣ်အိၣ်ဒီဒူၣ်စ့ၢ်ကီး ခီဖျိကဲပှၤဒိၣ်ကျိၣ်ဒိၣ်စ့ ဒီးတကပၤဟီန့ၣ်မ့ၢ်ပှၤလၢဆီၣ်ထွဲဒၣ် Donald Trump ဝံၤဟီန့ၣ်ဒီး ခံခါတခါန့ၣ်ဒီး တၢ်ပှၤဒိၣ်ကျိၣ်ဒိၣ်စ့န့ၣ်ဒီး အမၤတၢ်န့ၣ်ဒီး တဘျီတခီၣ်န့ၣ် ကမၣ်သ့ယံာ်လီၤ. ဘၣ်အိၣ်ကမၣ်အိၣ် အဃိန့ၣ်ဒီး အန့ၣ်ကျါဟီဒီး ပလဲၤထိၣ်သတြီၤပသးဒီးအီၤတသ့ဘၣ်. နာ်က့တၢ်လၢပအဲၣ်ဒိးတဲဟီန့ၣ်ဒီး တၢ်လၢပှၤမၤလိာ်သးန့ၣ်ဒီး မ့ၢ်ဒၣ်ပှၤသ့ပှၤဘၣ်တကိး ပှၤသ့ပှၤဘၣ်န့ၣ်လီၤ. ပနၢ်ဟူဘၣ်လၢ gas အကစၢ်ဒၣ်ဝဲသ့ၣ်တဖၣ် ခီဖျိလၢ Tesla ဟးထီၣ်အဃိန့ၣ်ဒီး ပှၤသူဝဲ Tesla ပှၤဆါ gas သ့ၣ်တဖၣ်န့ၣ် နာ်က့န့ၣ် ဟးထီၣ်ဝံၤဒီး ခါဆူညါတၢ်တိာ်တၢ်မုၢ်လၢ်အိၣ်တုၤလၢကါလၢ gas သ့ၣ်တဖၣ်န့ၣ်ဒီး တအိၣ်လၢၤဘၣ်ဒၣ်လဲာ်အဃိန့ၣ်ဒီး ပှၤတနီၤနီၤန့ၣ်ဒီး အဝဲတဲခိၣ်တဲကွဲလိာ်သးဒီး ငါကျိၣ်ငါစ့ဒီး ပှၤဒိၣ်ကျိၣ်ဒိၣ်စ့သကိးမၤလိာ်အသးန့ၣ်ဒီး ပအဲၣ်ဒိးတဲဒုးသ့ၣ်ညါက့ၤန့ၣ်လီၤ. လီၤကမၢလီၤကမၣ်အလီၢ်တအိၣ်ဘၣ်. ဒီးအဝဲန့ၣ်မ့ၢ်ဒၣ်တၢ်တခါလၢပအဲၣ်ဒိးဒုးသ့ၣ်ညါလိာ်သကိးပသး, ပအဲၣ်ဒိးဒုးနၢ်ဟူလိာ်သကိးပသးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးတအိၣ်ဘၣ်, ပကဟဲက့ၤကဒါက့ၤလၢဟံၣ်ဝါတစဲးဖိဒီး ပှၤအါဂၤ ယတဲတ့ၢ်လံမဟါလံ လၢတၢ်ဆှၢလီၤဝဲဒၣ် petition ခါန့ၣ်န့ၣ်ဒီး အဝဲ ပှၤတနီၤနီၤဆိကမိၣ်လၢ scammer ဒီး ပှၤကညီဒီးပသ့ၣ်ညါမး တၢ်လဲၤထီၣ်လဲၤထီဒီးအိၣ်လၢတၢ်ပလီၢ်သး ပအိၣ်ညီနုၢ်လၢတၢ်ပလီၢ်သးအဃိန့ၣ်ဒီး ပှၤမၤလၢ online ပှၤဘၣ်ဆှၢလီၤမ့ၢ်ဆှၢလီၤသးသ့ၣ်တဖၣ်န့ၣ်ဒီး မ့ၢ်အဘၣ်ကိၢ်ဘၣ်ဂီၤဒီးဘၣ်ပျံၤဘၣ်ဖုး နာ်က့ဒီး တၢ်သ့ၣ်တဖၣ်အံၤန့ၣ်ဒီး အဝဲလၢပစိၤဒီး ပှၤသးပှၢ်သ့ၣ်တဖၣ်ဒီး အကဲဒၣ် နာ်က့လၢပှၤဖိဒံဖိသၣ်သ့ၣ်တဖၣ်ဒီး အိၣ်လၢကၠိလၢကီၢ်သ့ၣ်တဖၣ်ဒီး အဝဲလၢ အါတက့ၢ်ကဘၣ်သူဝဲဒၣ်ကဘၣ်မၤတၢ်ဒီး ဘၣ်မနုၤလဲၣ် တၢ်သ့ၣ်တဖၣ်ကဲဒၣ် ဝဲဒၣ် automatic အဝဲလဲၤ direct အဝဲဒၣ် electronic အဝဲဒၣ်လဲၤ direct လၢစဲးဖီလၢန submit လီၤထံကီၢ်န့ၣ် ခီဖျိဒီးဖျါထီၣ်ဝဲ direct ထံကီၢ်လၢ ပှၤလၢ check သမံသမိးတၢ်သ့ၣ်တဖၣ်အိၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး အတလိၣ်လၢပကဘၣ်ဟးထၢပှၤမံၤဒီးပှၤဘၣ်လဲၤဖံးလီၤသီတဘျီတမ့ၢ်ဘၣ်. အဃိဒီးပအဲၣ်ဒိး ပှၤလၢ အဲၣ်ဒိး အဲၣ်ဒိးတမ့ၢ်ဘၣ် ပှၤလၢလဲၤသ့ဂ့ၤတလဲၤသ့မ့ၢ်ဂ့ၤ အဝဲန့ၣ်ဖံးလီၤသ့ကိးဂၤဒဲးလီၤ. တလၢာ်ဘူးလၢာ်စ့နီတမံၤဧါ လၢဒၣ် first name last name န့ၣ်လီၤ. ဒ်သိးလၢသုဆီၣ်ထွဲဒၣ်တၢ်ရဲၣ်တၢ်ကျဲၤတဘျီအံၤအဂီၢ်န့ၣ်လီၤ. အဃိန့ၣ်ဒီး ပာ်သူၣ်ပာ်သးသကိးကိးနီၢ်ဂၤဒဲး, ဆှၢလီၤဘၣ်သကိးကိးနီၢ်ဂၤဒဲး ပှၤလၢလဲၤချုးမ့ၢ်ဂ့ၤတချုးမ့ၢ်ဂ့ၤသ့ၣ်တဖၣ်အံၤမ့ၢ်လၢပှၤကိးနီၢ်ဂၤဒဲးအဂီၢ်န့ၣ်လီၤ. တမ့ၢ် scammer ဘၣ်. အဝဲန့ၣ်ပအဲၣ်ဒိးတဲသုတီတီလီၤ တမ့ၢ် scammer ဘၣ်. ဒီး တၢ်မၤဝဲသ့ၣ်တဖၣ်န့ၣ်ဒီး ပဘၣ် ခီဖျိဒီး အိၣ်ဒၣ်လၢပဒိၣ်ပပှၢ်တၢ်ဖံးတၢ်မၤခဲလၢာ် ဒီးပဒိၣ်ပပှၢ်ပျိဝဲဒၣ်ခဲလၢာ်ခဲဆ့ ပှၤဂၤမၤနၢ်ကၠိတၢ်တသ့ဘၣ်. အဃိန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤ သုကိးနီၢ်ဂၤဒဲး လဲၤဆီၣ်လီၤဘၣ်သကိး လဲၤဆှၢလီၤဘၣ်သကိး အဝဲန့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်ညါ သုဝဲဒၣ်သ့ၣ်တဖၣ်န့ၣ်လီၤ. သုကထံၣ်ဘၣ်ဖဲန့ၣ်လီၤ. သုမ့ၢ်လဲၤလၢ Facebook မ့ၢ်ဂ့ၤ ပှၤ share ဝဲဒီဒူၣ်လီၤ. နဆီၣ်လီၤ this campaign needs you now န့ၣ် နဆီၣ်လီၤတဲလီၤ. နဆီၣ်လီၤ ခီဖျိလၢဝဲပဆီၣ်လီၤဝံၤလၢအဃိန့ၣ်ဒီး ခီဒီးပလိၣ်ပှၤလၢအကထိလၢအကလးလၢအကလီၢ်ခဲအံၤဒီး ပပှၤအိၣ်ဒ်လဲၣ် 114 ဂၤလီၤ. အဃိန့ၣ်ဒီး အဝဲတကဲဝဲတၢ်သူၣ်မံသးမုာ်တၢ်သူၣ်ခုသးခုဘၣ်နီၤ. အဃိန့ၣ်ဒီး ဆီလီၤသုမ့ၢ်ဖဲအံၤ ဖဲန့ၣ်န့ၣ် မၤလၢပျၢ်ခိၣ်တကဲးဝဲဒ်သိးလၢ ပတဲကညီ ဖဲန့ၣ် ကွဲးလီၤနမ့ၢ်ဖဲအံၤ ကၠီသူကၠီဝါ last name ဒီးဆီလီၤန email ဆီလီၤ email ဝံၤလီၤန့ၣ်ဒီး ဖဲဒၣ် နအိၣ်လၢအခိၣ်န့ၣ် ဝဲယအိၣ်တၢ်လီၢ်န့ၣ် အကဲဝဲဒၣ်သိးလၢ Eagle တၢ်လီၢ်အခီၣ် post လၢအလိၤလိာ်သး အဝဲကဲဒၣ် Eagle မး. အဃိန့ၣ်ဒီး နမ့ၢ်ဆီလီၤန့ၣ်ကဲဖျါဒ်အံၤ, ဒီးနမ့ၢ်အဲၣ်ဒိးမၤဘၣ်က့ၤအီၤန့ၣ်ဒီး နအိၣ်လၢတၢ်လီၢ်မတၤဒီး ဆီလီၤက့ၤဖဲအံၤမ့ၢ်ဧါ. အဝဲဒၣ်ဆီလီၤဘျီဒီး တမ့ၢ်ဘၣ် ဆီလီၤဘၣ်က့ၤ လၢနအိၣ် address မတၤလဲၣ် Minnesota တၢ်လီၢ်ဘျီဒီး ဆီလီၤ ဝံၤလီၤ. အတဘၣ်တနီတမံၤဘၣ် အိၣ်ပှဲၤပှဲၤအံၤလီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးဒုးသ့ၣ်ညါက့ၤ သုဝဲသ့ၣ်တဖၣ် ပပှၤကညီအိၣ်ဒၣ် 114 ဂၤဒ်လီၤ ပှၤစဲဒံးဝဲနီၤ. အဃိဒီး သုကစဲဘၣ်အါအါဂီၢ်ဂီၢ်, အဝဲဒၣ်မ့ၢ်ဒၣ်ကမျၢၢ် လၢညါယမၤလၢ ပမၤလၢကၠၢ်ခိၣ်န့ၣ်ဒီး ပှၤလဲၤကွဲးလီၤမံၤဒီဒူၣ်ဒီထၢ ဒီးပသ့ၣ်ညါလၢပှၤကညီဖိညါ ပဟဲအိၣ်လီၤ ပလဲၤထီၣ်လဲၤထီလံ အဃိဒီး ပတမၤကၠၢ်ခိၣ်လၢၤဘၣ်. မၤကၠၢ်ခိၣ်ဒီး မၤက့ၤဒိလီၤဂာ်ဒီးတဘျီ ဒိဘျီဘၣ်ဆှၢတဘျီန့ၣ် အဝဲအံၤန့ၣ်န့ၣ် ဖဲအံၤနီၤ အဝဲဟဲဒၣ်သုကထံၣ်ဘၣ်လီၤ. အဝဲဒၣ် ဟဲဒၣ် အဝဲတၢ်ဂ့ၢ်ဝဲအံၤနီၤ လၢယတိၢ်တၢ်ဝဲအံၤ အမ့ၢ်ဝဲဒၣ် to the US government, your action to support freedom for the Karen people. အဝဲဒၣ်လၢမ့ၢ်ဝဲဒၣ်ဒ်သိးပကလဲၤပာ်ဖျါထီၣ်ဝဲဒၣ်တၢ်ဝဲအံၤဆူ government အိၣ် မ့ၢ်ဒၣ်တၢ်ဟူးတၢ်ဂဲၤလၢပှၤလၢဆီၣ်ထွဲဒၣ်ကညီဖိတၢ်သဘျ့န့ၣ်လီၤန့ၣ်န့ၣ် အဝဲအံၤမ့ၢ်တၢ်လၢပမၤအီၤ အဃိန့ၣ်ဒီး ဝံသးစူၤ ပတဲသုသုတီတီလိၤလိၤလီၤ တမ့ၢ် scam ဘၣ်, ဒီးမ့ၢ်တၢ်ဖံးတၢ်မၤလၢပမၤနီၢ်ကီၢ်လၢပလိၣ်ဘၣ်နီၢ်ကီၢ်, အဝဲန့ၣ်န့ၣ် ဟ့ၣ်ဂံၢ်ဘါဆီၣ်ထွဲလိာ်သကိးပသး, တၢ်ကရၢကရိတဖုတဖုမ့ၢ်ဂ့ၤ, တၢ်အိၣ်ဖှိၣ်တဖုတဖုမ့ၢ်ဂ့ၤ, ပှၤတဂၤဂၤတဂ့ၤမ့ၢ်ဂ့ၤ, ပကွဲမုာ်ဘၣ်သုကိးနီၢ်ဂၤဒဲး လၢသုကပာ်ဃုာ်ဂီၢ်ဃုာ် လၢတၢ်ရဲၣ်တၢ်ကျဲၤတၢ်ဖံးတၢ်မၤနီၤ. ပှၤတနီၤနီၤဒီး အဝဲဆှၢလီၤခိၣ်ဘါယွၤဒီး အဝဲတပာ်ဝဲလၢတၢ်ကျဲၤတမ့ၢ်ပတၢ်မၤဘၣ်, ဝဲပကဲပှၤဘါယွၤဖိ ပမူပဒါဘၣ်က့ၤလၢမူခိၣ်ဆိကမိၣ်လၢကန့ၣ်အိၣ်တနီၤက့ၤ မ့ၢ်အဆိကမိၣ်ဒၣ်ဒ်န့ၣ်သ့ၣ်တဖၣ် မ့ၢ်က့ၤကတုၤမူခိၣ်ဧါ ယက့ၤကတုၤဆိဧါဒီး ယတသ့ၣ်ညါဘၣ်. ယတဲသကိးဘၣ်တၢ်ဒီး အိၣ်ကန့ၣ်တနီၤပှၤကညီန့ၣ်, အဃိလီၤဂာ်လၢဟဲအိၣ်မူလၢဟီၣ်ခိၣ်ချၢန့ၣ် ပစိၤတၢ်ဃးအံၤ နာ်က့အတမၤသံပစိၤတၢ်ဃးဘၣ် ဘၣ်ကျါန့ၣ်, အမ့ၢ်တဲလီၤဒၣ်လဲၤကျုၢ်ကျၢၤအိၣ်တနီၤဘၣ် ပှၤခရံာ်ဖိနာ်က့နီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တဂၤလၢပတၢ်သ့ၣ်ညါပတၢ်နၢ်ပၢၢ်ဒၣ်ဝဲတခါ ပတဲလိာ်သးတသ့ဘၣ်. အိၣ်ဒၣ်လၢပဘၣ်ဟ့ၣ်ဂံၢ်ဘါဟ့ၣ်ကူၣ်ဟ့ၣ်ဖးလိာ်သကိးပသး, ဝဲဒၣ် အဝဲမ့ၢ်တၢ်မၤတခါလၢ ပအဲၣ်ဒိးဒုးသ့ၣ်ညါက့ၤသု, ဝဲဒၣ်ပလိၣ်ဘၣ်သုတၢ်ဆဲးမုာ်ဆဲးသးန့ၣ်လီၤ. ဒီးတဟါညါဒ်တၢ်လၢယကတဲသကိးဒ်ကမ့ၢ်ဒၣ်ပှဲၤန့ၣ်လီၤ တအါဘၣ်. အဃိဒီးဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ လၢဟဲနုာ်လီၤဒီးဟ့ၣ်ဂံၢ်ဘါဘၣ်က့ၤ ကီၢ်သူလ့ၤ direction ဝဲအံၤ, သုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤန့ၣ်လီၤ. ယတဲတ့ၢ်အီၤထီဘိန့ၣ်လီၤ. လၢခံ ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.